ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်သရၣ်သမါ တနံၤညါအံၤ လါမၤရှး 19 သီ 2025 နံၣ်န့ၣ် ထံၣ်လိာ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါအံၤ တဲပၠးတၢ်ကစီၣ်ခိၣ်တီအိၣ်ဝဲဒၣ်လွံၢ်ထံၣ်နီၤ. တၢထံၣ်န့ၣ် KNLA န့ၣ် သုးရိၣ်မဲခိၣ်ကျၢၢ်နီၤ ဖုကၠီၤနံၤအဒၢးအဂီၤထံးနီၤ ဒုၣ်ဒါဟဲတ့ၢ်လီၤဝဲဒၣ် drone လၢအတူၢ်သံသးနီၤ တၢ်ကစီၣ်ပာ်ဖျါတဘိ. ခံဘိတဘိန့ၣ် KNLA သုးပာ်ဖှိၣ်လဲၤထီၣ်ဒုး အောင်ဇေယျ အသုးကျိၤ သၢဘိတဘိန့ၣ် သုးက့လွံၢ် လီလိတၢ်နုာ်လီၤခးလဲခၣ်တီၤ ဒုၣ်ဒါစခါ ဒုၣ်ဒါသံဝဲ 12 ဂၤ တၢ်ကစီၣ်ပာ်ဖျါနီၤ. လွံၢ်ဘိတဘိန့ၣ် ဒုၣ်ဒါကဘီယူၤဟဲတ့ၢ်လီၤကမၣ်ဝဲဒၣ်မ့ၣ်ပိၢ် အပှၤသံဝဲဒၣ်အဂၤ 120 နီၤ လၢရခၢၣ်ကီၢ်စဲၣ်တပၤန့ၣ် လၢညီကၠိတၢ်ဒုးန့ၣ် တၢ်ကစီၣ်ပာ်ဖျါဝဲ. တဲဆိလၢ ဒုၣ်ဒါသုးမီၤစိရိၤဟဲတၢၤလၢ drone မ့ၣ်ပိၢ်နီၤ kamikaze drone နီၤ အသ့ခါ drone ကညီဒီကလုာ်စၢဖှိၣ်ကရၢ KNU ပၢပြးလီၢ်ကဝီၤသုးက့နွံအကိပူၤနီၤ ပဝဲဒၣ် KNLA နီၤ ကညီဒီကလုာ်သုးမုၢ်ဒိၣ် သုးရိၣ်မဲခိၣ်ကျၢၢ် ဖုကၠီၤနံၤအဒၢးအဂီၤထံးနီၤ ဒုၣ်ဒါသုးမီၤစိရိၤဟဲတ့ၢ်လီၤဝဲဒၣ် drone မ့ၣ်ပိၢ်လၢအတူၢ်သံသးတဖၣ်အိၣ်ဝဲအဂ့ၢ်န့ၣ်နီၤ KNU ဂ့ၢ်ဝီဒံးတၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်လီၤနီၤ. ဖဲအပူၤကွံာ်လါမၤရှး ဖဲမဟါတနံၤနီၤ လါမၤရှး 18 သီ ဂီၤခီ 3 နၣ်ရံၣ်အဆၢကတီၢ်နီၤ ဒုၣ်ဒါသုးမီၤစိရိၤန့ၣ် ပျဲထီၣ်ဝဲဒၣ် kamikaze drone, drone တူၢ်သံသးသၢဘ့ၣ်နီၤ. Drone သၢဘ့ၣ်န့ၣ် ဟဲထီၣ်ဝဲဒၣ်ပဝဲဒၣ် KNU သုးက့နွံပၢပြးလီၢ်ကဝီၤပူၤဖဲ ဖုကၠီၤနံၤအဟံၣ်အဂီၤထံးန့ၣ် ဟဲတၢၤလၢမ့ၣ်ပိၢ်ဖဲန့ၣ် ပိၢ်ဖးထီၣ်ဝဲဒၣ်န့ၣ် ဘၣ်ဆၣ်သနာ်က့ မ့ၣ်ပိၢ်ပိၢ်ထီၣ်ဘၣ်ဆၣ်သနာ်က့န့ၣ် တၢ်ဘၣ်ဒိဘၣ်ထံးအိၣ်ဝဲတအိၣ်နီတဂၤနီတမံၤဘၣ်န့ၣ် သ့ၣ်ညါဘၣ်လီၤနီၤ. ဖဲဂီၤခီ 3 နၣ်ရံၣ် ဘျဲၣ်ဘျဲၣ်နီၤ drone မ့ၣ်ပိၢ်သၢဖျၢၣ်လီၤ တဲပိၢ်ဖးထီၣ်ဝဲ စးဒးန့ၣ်လီၤနီၤ. ပိၢ်ဖးထီၣ်ဝဲန့ၣ် သီၣ်ဖးဒိၣ်ကံညါန့ၣ် သီၣ်ထီၣ်သီၣ်ဝဲဒိၣ်နီၢ်မံၤလၢလၢညါအလီၢ်နီၤ. တၢ်န့ၣ်ဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် ဒ်သိးတၢ်ကစီၣ်ပာ်ဖျါအသိးနီၤ သူဝဲဒၣ် drone ခါလၢပတီၢ်ထီလံနီၤ လၢညါန့ၣ် အတၢၤလီၤ drone ဝဲတဘၣ်ဘၣ်. ဒီးပတဲလံတခီၣ်ထံးန့ၣ် အဝဲသ့ၣ်န့ၣ် လဲၤမၤလိသ့သးလၢ drone တၢ်ဖံးတၢ်မၤလိန့ၣ် လဲၤမၤလိသ့သးလၢ sorry အံၣ်စရ့လးနီၤ. တၢ်ကစီၣ်န့ၣ်ပာ်ဖျါန့ၣ်လံ ပှၤဂၤ 500 ဘျဲၣ်နီၤ လဲၤထီၣ်တၢ်မၤလိလၢအံၣ်စရ့လးအိၣ်က့ၤ လဲၤထီၣ်တၢ်မၤလိနီၤ လၢဝဲဒၣ် Russia န့ၣ် ကလဲၤထီၣ်က့ၤ မ့ၢ်ယနၢ်ဟူတၢ်ကစီၣ်တဘိန့ၣ် လဲၤထီၣ်လၢအံၣ်စရ့လးအိၣ်နီၤ. ဘၣ်လၢအတၢၤလီၤဝဲဒၣ် drone မ့ၣ်ပိၢ်န့ၣ် အမ့ၢ်လဲၤမၤလိအသးလၢအဝဲဒၣ်အံၣ်စရ့လးဒီး တၢ်မၤလိအနည်းစနစ် အနည်းပညာန့ၣ် ပတီၢ်ထီနီၤ. ကန့ၣ်အသိးန့ၣ် ခဲန့ၣ် သူဝဲ drone မ့ၣ်ပိၢ်န့ၣ် အပတီၢ်ဖဲ kamikaze drone န့ၣ် ဒ်တၢ်ကစီၣ်ပာ်ဖျါအသိးအပူၤဒ်နီၤ drone မ့ၣ်ပိၢ်သ့ၣ်တဖၣ်န့ၣ် ဆှၢထီၣ်ဝဲဒၣ်လၢ ကီးတရံးလီၢ်ကဝီၤန့ၣ် အဘ့ၣ် 800 မးနီၤ. တၢ်ကစီၣ်ပာ်ဖျါန့ၣ် ဖဲန့ၣ်အခါန့ၣ် တၢ်ကစီၣ်ပာ်ဖျါတဲဘၣ်ဘၣ်နီၤ. တနီၤနီၤန့ၣ် ယကွၢ်လၢ comment န့ၣ် တဲဒၣ် မ့မ့ၢ် မီၤစိရိၤန့ၣ် အတၢ်စးထီၣ်သူလီၤဝဲ drone ခဲလၢာ်န့ၣ် အတၢ်လူၤတၢ်ခံတချုးအီၤမး. ဘၣ်ဆၣ်သနာ်က့ ဖဲပှၤခးကန့ၣ် ပှၤခးဝဲ ပှၤစမ်းသပ်ဝဲမးနီၤ. အဝဲသ့ၣ်န့ၣ် တမ့ၢ်လၢစမ်းသပ်ဘၣ် လဲၤမၤလိသးထံၣ်ဃာ်လၢ ထံဒိၣ်ကီၢ်လဲၢ်နီၤ. အတၢ် drone န့ၣ် ခဲအံၤန့ၣ် ဒ်သိးပှၤသံကွၢ်ဝဲဒၣ် ဖုကၠီၤသဲးနီၤ, ဘိကၠီၤသဲးန့ၣ် ဘိကၠီၤသဲးစံးဆၢ KIC သံကွၢ်မးနီၤ. တဲဝဲဒၣ် drone သ့ၣ်တဖၣ်န့ၣ် ခဲအံၤန့ၣ် အတၢ်ဟဲယူၤထီမးနီၤ, နဖီၣ်လၢ German တန့ၢ်လၢၤမး. အပူၤတ့ၢ်ဝဲန့ၣ် ကယူၤဝဲဒၣ်အပ့ၢ် တဲတဝၢ်ဒိအပ့ၢ်ဆၣ်လၢအပ့ၢ် 1000 ဧါ, ခဲအံၤန့ၣ် မၤဝဲဒၣ် 1200, 300, 500 လၢပူၤလီၤ. အဝဲဒၣ် German စဲးတဖၣ်န့ၣ် နဖီၣ်တန့ၢ်လၢၤဘၣ်နီၤ, ယူၤဒၣ်ကျိၣ်လီၤ ယဲန့ၣ်န့ၣ် ကန့ၣ်အခါန့ၣ် drone န့ၣ် တၢ်ဘၣ်ယိၣ်အိၣ်ဖးဒိၣ်ညါနီၤ, ဒ်သိး တနီၤနီၤတဲယဲန့ၣ် သုးခိၣ်ကၠီၤသဲးန့ၣ်တဲယဲန့ၣ်, ခဲအံၤန့ၣ် ဘၣ်ယိၣ်လၢ drone လီၤနီၤ, မ့မ့ၢ်ကျိဖးဒိၣ်န့ၣ် ဟဲခးန့ၢ်ဒၣ်န့ၣ် ဝဲတူၢ်ကဲမးနီၤ. ခဲအံၤမၤသးလၢ နအိၣ်ဖဲလဲၣ်န့ၣ်က့န့ၣ် ဘၣ်အိၣ်လၢတၢ်ပူၤဒီယုၢ်လီၤ. နအိၣ်တၢ်ပျီပူၤန့ၣ် drone န့ၣ် ဟဲယူၤဝဲ တမ့ၢ်ဟဲလၢမုၢ်ဆါခီတမံၤ မုၢ်နၤခီကွၢ်တၢၢ်လီၤတၢ်ဖဲန့ၣ် လၢဂီၤခီ 3 နၣ်ရံၣ်ဒီး 3 နၣ်ရံၣ်ဒီး ပမံဘၣ်ဖဲမုၢ်န့ၣ် ပဂဲၤထၢၣ်နီၣ်ဂီၤဒံးဝဲလဲၣ်နီၤ. ဒုၣ်ဒါသုးမီၤ တၢ်ကူၣ်အၢကူၣ်သီနီၤ, ကမၤဝဲလၢ ပဝဲဒၣ်သုးရိၣ်မဲခိၣ်ကျၢၢ်န့ၣ်လီၤနီၤ. ဒီးတၢ်ကစီၣ်သ့ၣ်တဖၣ်န့ၣ် ယကွၢ်လၢ comment ခီန့ၣ် လၢခီၣ်ထံးန့ၣ် ပမၤဝဲတဲတဲဖုဖုဘၣ် မီၤစိရိၤန့ၣ်နီၤ, ပဘၣ်တဲဒ်လဲၣ်, ပရ့ဒီးန့ၣ် ပရ့ဒီးန့ၣ် တကပၤဃီန့ၣ် ပဖီၣ်ဃာ်ဒီး အ missile တဖဲယံာ်မ့ၢ်တဖဲနီၤ, ပတဲဒၣ် missile န့ၣ် ပဖီၣ်ဃာ်မ့ၣ်အူတကပၤ, အဝဲဒၣ်ပှၤန့ၣ် ပဖီၣ်ဒီးအဝဲထံမးနီၤ, မ့ၣ်အူကဲထီၣ်ဒိၣ် ပမၤပံာ်ကွံာ်ဒီးထံတကဲး, အဝဲဒၣ် ထံမ့ၢ်အါဘျီဒီး မၤကိၢ်ထီၣ်ဒီးမ့ၣ်အူယါန့ၣ်ဃီ, အဝဲန့ၣ် က တၢ်န့ၣ်ပမၤတတဲာ်ပျံၤဃီန့ၣ် ခဲန့ၣ် မီၤစိရိၤဟီန့ၣ် ဘၣ်တဲဒ်လဲၣ် တထံၣ်နီၤ မၤအါထီၣ်သုးဂံၢ်သုးဘါနီၤ, သုးဂံၢ်သုးဘါလၢတၢ်မၤလိန့ၣ် မၤကိးလါဒဲးမးနီၤ, တၢ်ဝဲဒၣ် အပၣ်စ့တၢတုၤလၢ 11 နီၤ, အပၣ်စ့န့ၣ် အထီၣ်တၢ်မၤလိနီၣ်ဂံၢ် 1 တုၤလၢခဲတုၤလၢ 11, 12 န့ၣ် ကစးထီၣ်ဒုး ကစးထီၣ်မၤတၢ်ဃီနီၤ, တဝီတဝီန့ၣ် ထၢထီၣ်ပှၤန့ၣ် ပှၤ 5000 မးနီၤ, အတၢ် 11 ဝီဒီးပှၤ 550000 လံ, ဘၣ်ဆၣ်န့ၣ် တၢ်သံတဖုသံအတၢ်လၢဟဲဃ့ထီၣ်လၢပဝဲဒၣ်တၢ်ပၢဆှၢကရၢတဖုဃ့ထီၣ်က့ၤလီၤ, အဃ့ထီၣ်ဘၣ်ဆၣ်န့ၣ် လၢအအိၣ်န့ၣ်ဒ်မ့ၢ် 2000 3000 တၢ်အိၣ်ဒ့ၣ်ဒံး, ကးဒံးဘၣ်နီၤ သံနာ်က့တမ့ၢ်အသံလဲကဲ တၢ်ဒုးတဝီတဝီန့ၣ်သံ, နာ်က့အသးဒုးန့ၣ်ဒၣ်အသံဖးအါနၤ, တၢ်သီၣ်ပာ်ဖျါန့ၣ် ဖဲအပူၤတ့ၢ်ကွံာ် လၢ တၢ်ဒုးန့ၣ်လၢ ပကိးန့ၣ်နီၤ, ပကိးတပၤန့ၣ် ခဲသုးကျိၤယၤထီၣ်လၢဖဲမဟါတနံၤတကျိၤန့ၣ် တၢ်နုာ်လီၤခးဒီးဖဲန့ၣ် ဒုၣ်ဒါသုးမီၤစိန့ၣ် သံထီၣ်ဝဲဒၣ် ပှၤဂၤ 70 ဘျဲၣ်နီၤ, န့ၣ်ပှၤန့ၢ်ဒီးတၢ်စုတၢ်ကဝဲၤအါအါဂီၢ်ဂီၢ်နီၤ, တၢ်ကစီၣ်ပာ်ဖျါမ့ၢ်အိၣ်တဘိဒံးနီၤ. ပှၤအသံန့ၣ် ပှၤဒိလီၤဒီးတၢ်ဂီၤနီၤ, ပှၤဖီၣ်န့ၢ်ပှၤဒိလီၤတၢ်ဂီၤ, ပှၤပျးလီၤမူမူနီၢ်နီၢ်နီၤ. မ့မ့ၢ်လၢအဝဲသ့ၣ်အ Burma Channel သ့ၣ်တဖၣ်န့ၣ် တဲဝဲဒၣ်ခဲအံၤန့ၣ် ဒ်သိးလၢ ညောင်ကျိုး ဂ့ၤ လၢအဝဲဒၣ်ဗန်းမော်တၢ်ဒုးန့ၣ်ဧါ, ကချ့ၣ်သ့ၣ်တဖၣ်န့ၣ် သံဒီဒူၣ်ဒီထၢနီၤ တဲဝဲဒၣ်, ဘၣ်ဆၣ်နာ်က့အဂီၤတဂၤတမ့ၢ်ပျးလီၤဘၣ်. ပှၤန့ၣ် ပှၤထီၣ်ထံၣ်အီၤန့ၣ် ပှၤတဲလၢသံဂၤ 30 ဧါ, သံဂၤ 30 ထံၣ်အီၤဒီး တဂၤ 40 ဧါ, ကျိန့ၣ် ပှၤပာ်လီၤန့ၣ် ပူလီၤန့ၣ် အိၣ်ကျိခိၣ် 40 မးနီၤ. အန့ၣ်အသံဒီး ပှၤန့ၢ်ဝဲတၢ်စုကဝဲၤန့ၣ် အလီၤတံၢ်လီၤဆဲးမးနီၤ, နာ်အီၤသ့မးနီၤ. မ့မ့ၢ်လၢအဝဲသ့ၣ်အီၤန့ၣ် တဲဒၣ်တၢ်သံတခီပၤလီၤ. ဒီးခဲအံၤန့ၣ် လၢ ရခၢၣ်ကီၢ်စဲၣ်န့ၣ် တၢ်လီၤမ့ၣ်ပိၢ် ကဘီယူၤဖိကမၣ်န့ၣ် သံဖဲန့ၣ်အဂၤ 120 န့ၣ်နီၤ. အန့ၣ်မ့ၢ်လၢပှၤသုးဖိဟဲဟ့ၣ်လီၤသးစံၣ်ဒီးတဂၤတဲပၠးဝဲပသ့ၣ်ညါမးနီၤ. ဒီးမ့ၣ်ပိၢ်လီၤတဲာ်လၢနဖုကၠီန့ၣ် အဒၢးဂီၤထံးန့ၣ် တၢ်ဘၣ်ဒိဘၣ်ထံးအိၣ်နီတမံၤဘၣ်နီၤ. တၢ်မ့ၢ်အိၣ်တမံၤလၢ ပကအိၣ်ဒီးတၢ်ပလီၢ်သူၣ်ပလီၢ်သးနီၤ. ဒုၣ်ဒါသုးမီၤစိရိၤမၤဆူၣ်ထီၣ်ဝဲဒၣ် အတၢ်ဖံးတၢ်မၤနီၤ, အမူၤလံၤန့ၣ် ဝံၢ်ဃံးထီၣ်ဝဲဒ်န့ၣ်အဃိန့ၣ် ဒီးလၢပူၤတံၢ်အိၣ်နာ်က့န့ၣ် မ့ၢ်သုးက့နွံလီၢ်ကဝီၤဖဲလၢခၢၣ်သး နာ်က့န့ၣ် အလဲၤတၢၤလီၤမ့ၣ် drone မ့ၣ်ပိၢ်တဘျီယံၤမးနီၤ. ဒီးဝဲတၢ်တဘျီအံၤန့ၣ်ဒီး တၢ်ခီဖျိလၢပှၤလဲၤထီၣ်သ့န့ၢ်ဝဲဒၣ်အပူလူတူၢ် အဒုၣ်ဒါသုးမီၤ အသုးကလၢၤန့ၣ် အသုးကလၢၤန့ၣ်နီၤ. ကန့ၣ်အဃိန့ၣ် အဝဲဟဲမၤကၣ်က့ၤပှၤညါန့ၣ်အဃိဒီး အဝဲဟဲပာ်ဝဲဒၣ်တၢ်ဒုးပနီၣ်လၢ ပဝဲဒၣ် ဖုကၠီနံၤလၢသုးခိၣ်ရိၣ်မဲခိၣ်ကျၢၢ် အဒိၣ်ကတၢၢ်အဒၢးတဘျီဃီမးနီၤ. တၢ်ပှၤညါန့ၣ်အိၣ်ဒီးတၢ်ဘူၣ်တၢ်ဝံၤနီၤ, တၢ်တဘၣ်အဒၢးဖးကတၢၢ်က့ၤဘၣ်, ဘၣ်လၢပိာ်ကပၤ, မ့ၢ်ဘၣ်ဒၢးနာ်က့ဒီး တၢ်ဘူၣ်တၢ်ဝံၤမ့ၢ်ဂ့ၤန့ၣ် တသံဘၣ်ဒံးဘၣ်နီၤ, အိၣ်လၢတၢ်ဘၣ်ဒိဘၣ်ထံးဧါ. အ drone န့ၣ် ပ post တၢ်ဝဲအဂီၢ်န့ၣ် မ့ၢ်မၤကွၢ်န့ၣ်ဒီး အတဒိၣ်ထဲန့ၣ်က့ၤဘၣ်မးနီၤ. နာ်က့ drone န့ၣ် ဒ်သိးဖုကၠီသဲၣ် ပှၤ interview အတဲန့ၣ် တဲဝဲ drone န့ၣ် ခဲအံၤန့ၣ် drone မ့ၣ်ပိၢ်န့ၣ် အတၢ်ဒိၣ်မ့ၢ် 122 ဒံးနီၤ, 120 အဖျၢၣ်ဒီးဖးဒိၣ်န့ၣ် 122 န့ၣ် howitzer မးနီၤ. တၢ်န့ၣ်ကဒိၣ်န့ၢ်မ့ၢ် howitzer မ့ၣ်ပိၢ်ဒ်ဒီး အကျိချံန့ၣ် ကဖးဒိၣ်ဝဲကဲဃဲနီၤ. ဒီးတကးဝဲဒၣ်ဒုၣ်ဒါသုးမီၤစိရိၤန့ၣ် သူဝဲဒၣ် drone မ့ၣ်ပိၢ်သ့ၣ်တဖၣ်န့ၣ် လၢရခၢၣ်လၢနပၤန့ၣ် တၢ် drone မ့ၣ်ပိၢ်န့ၣ် သူဝဲဒၣ်မ့ၣ်အူမးနီၤ. လီၤတဲာ်ထဲန့ၣ် သ့ၣ်ဝၣ်သံသိမတၤသံသိန့ၣ် အူထီၣ်ကၠီနီၤ. အဝဲန့ၣ် နအိၣ်တဘၢနီတပူၤလၢၤမး, နမ့ၢ်အိၣ်ဘၣ်လၢတၢ်ပလီၢ်ပူၤအိၣ်ဒီးနီၣ်ကဲကဲမ့ၢ် နအိၣ်ခိၣ်သူသးန့ၣ် မ့ၣ်ပိၢ်မ့ၢ်လီၤတဲာ်ဖျါတၢ်ကျါန့ၣ် အိၣ်လၢနဘၣ်စံးအံၤဒၣ်ရၤလီၤမး. ဒီးယကစးတဲဒီးလၢ ယကစးတဲန့ၣ် ယကစးတဲ အောင်ဇေယျသုးကျိၤမးနီၤ. အဝဲသုးကျိၤန့ၣ် တၢ်ကစီၣ်န့ၣ် ဖၢထီၣ်ခဲခဲလီၤမးနီၤ. ဒ်သိးပတဲန့ၣ် ဒီးပှၤ interview ဝဲဒၣ်ဘၣ်ဃး အောင်ဇေယျသုးကျိၤလၢဖုကၠီသဲၣ် ဖုကၠီသဲၣ်န့ၣ် တဲယၤန့ၣ်နီၤ. အောင်ဇေယျသုးကျိၤန့ၣ် ခဲအံၤန့ၣ် ပဝဲဒၣ်တၢ်ပၢဆှၢကရူၢ်သ့ၣ်တဖၣ်န့ၣ် ထီၣ်ဒုးမးနီၤ. အသုးကျိၤန့ၣ် ဟဲထီၣ်န့ၣ် ခဲအံၤပလဲၤနုာ်လီၤဒုးအီၤ ခီဖျိပာ်ဖၠးတဲာ်တကုာ်တကုာ်တကုာ်မးနီၤ အပၢ်ပၢ်နီၤ. မ့ၢ်ဝဲဒၣ်လၢပဝဲဒၣ်သုးဟူးဂဲၤဖဲန့ၣ်ဒီး သုးခိၣ်ဒးဘီမးနီၤ ခီဖျိသုးကျိၤ ဒီး KNLA ကညီသုးမုၢ်ဒိၣ်ဒီး PDF သုးပာ်ဖှိၣ်သ့ၣ်တဖၣ်ဒီး ခီဖျိသုးကျိၤသုးပာ်ဖှိၣ်သ့ၣ်တဖၣ် လဲၤမၤတၢ်ထီၣ်ဒုး ကန့ၣ်သုးဒုၣ်ဒါသုးမီၤစိရိၤန့ၣ် တၢ်သံတၢ်ဘၣ်ဒိဘၣ်ထံးအိၣ်အါဂီၢ်စ့ၢ်ကီးလီၤ. တၢ်ဒုးကဲထီၣ်ကိးမုၢ်နံၤဒဲးမး ဒ်သိးတၢ်ကစီၣ်ပာ်ဖျါန့ၣ် ပာ်ဖျါကိးမုၢ်နံၤက့မးနီၤ. ဒီးဒုၣ်ဒါသုးမီၤစိရိၤန့ၣ် ခဲန့ၣ် ဆှၢထီၣ်ဒီးအသုးဂံၢ်ဘါန့ၣ် ကဖးအါတဒၣ် ဒ်သိးဝဲဒၣ် အ့ရှါကျဲမုၢ်အသီဂ့ၤ ကျဲမုၢ်အလီၢ်လံၤဂ့ၤနီၤ, တၢ်လီၤသ့ၣ်မး အနီၣ်ဂံၢ်နီၣ်ဒွးန့ၣ် အိၣ်လၢ ဆှၢအါထီၣ်ပှၤ အခီၣ်ထံးတဲပှၤ 500 မးနီၤ, 500 ဒီးတၢ်သံဒီးတၢ်လီၤ သံသ့ၣ်တဖၣ်န့ၣ် ဆှၢထီၣ်အဃိခဲန့ၣ် အနီၣ်ဂံၢ်နီၣ်ဒွးခဲန့ၣ် တစှၤမ့ၢ် 500 အိၣ်ဝဲဒၣ်တၢ်ဟီတဒၣ် ဘၣ်လၢအဝဲဒၣ်အသုးကျိၤန့ၣ် ဒ်သိးကဟဲထီၣ်တုၤလၢမၠၣ်ဝတံၤန့ၣ်ယါ ဟူးဝဲဖဲ တီနီၣ်ကစၢၢ်ဒီတကျိၤန့ၣ် ဒီးပှၤနုာ်လီၤခးအီၤန့ၣ် တၢ်ဘၣ်ဒိဘၣ်ထံးဖးအါက့လီၤနီၤ. လၢပဝဲဒၣ်ပၢဆှၢကရူၢ်တဖၣ်န့ၣ် ခီဖျိလၢဒုၣ်ဒါသုးမီၤစိရိၤသူဝဲဒၣ် drone မ့ၣ်ပိၢ်သ့ၣ်တဖၣ်န့ၣ် အါအဃိန့ၣ် ပဝဲဒၣ်ပၢဆှၢကရူၢ်တဖၣ်န့ၣ် တၢ်ဘၣ်ဒိဘၣ်ထံးအတၢ်သံတၢ်ဆါအိၣ်စ့ၢ်ကီးလီၤတဒၣ်, တၢ်နီၣ်ဂံၢ်နီၣ်ဒွးတပာ်ဖျါဘၣ် ဒီး တၢ်န့ၣ်အသိးန့ၣ် ဒုၣ်ဒါသုးမီၤစိရိၤန့ၣ် အါတက့ၢ်ခါန့ၣ် drone လီၤနီၤ, မ့ၢ်ကျိဖးဒိၣ်န့ၣ်ခါန့ၣ် ပှၤတပျံၤထဲန့ၣ်ဘၣ်နီၤ drone ခါန့ၣ်, တၢ်လၢ drone န့ၣ် ဝဲဒၣ်ပှၤ ပတၢ်ပၢဆှၢကရူၢ်တဖၣ်န့ၣ် ထီၣ်တၢ်လီၢ်တၢ်ကျဲန့ၣ်န့ၣ် ခီဖျိလၢ drone မ့ၢ်နီၤ, drone န့ၣ် ဖံးမးလိၤမ့ၢ်နီၤ ယလိၣ်တၢ်ဖီခိၣ်ဒီးကွၢ်လီၤလိၤလိၤတၢ်လီၢ်ဝဲန့ၣ် နမ့ၢ်ပျဲလီၤန့ၣ် အတပျံၤဒိၣ်ဒိၣ်မ့ၢ်နီၤ, အပျံၤဝဲလၢအဃိအဃၢတကဲးန့ၣ် နပျဲလီၤ အဘ့ၣ်မ့ၢ်အါဖျၢၣ်မးန့ၣ် ကဘၣ်ဖးခၢၣ်ဒၢန့ၣ် ကအိၣ်ဒၣ်ဟီ, ကန့ၣ်အသိးန့ၣ်ခါန့ၣ် ဘၣ်ပျီသးလၢ drone တခါန့ၣ်လီၤနီၤ. အဘၣ်ဒီးလၢဒဲအီစ့အသုးကျိၤ ပဝဲဒၣ်သုးခိၣ်ဒးဘီသုးကရၢသ့ၣ်တဖၣ် လဲၤနုာ်လီၤဒုးဝဲဒၣ် ဖၠးသီၣ်တဲာ်ဝဲတကုာ်တကုာ်နီၤ. တၢ်ကစီၣ်န့ၣ် ကဲဝဲတၢ်ကစီၣ်တၢ်ဂ့ၢ်ပိာ်ထွဲမ့ၢ်နီၤ, တၢ်ကစီၣ်န့ၣ် ပၢတၢ်ကိးမုၢ်နံၤအဃိန့ၣ်, ဒီးယကစးတဲဒီးလၢဘၣ်ဃး သုးက့လွံၢ်နီၤ. သုးက့လွံၢ်နာ်က့န့ၣ် တၢ်ဒုးတၢ်ယၤန့ၣ် အိၣ်ဖဲလီလိန့ၣ်နီၤ, လီလိ လီလိလဲခးတီၤန့ၣ် တၢ်ဝဲတဲဒုၣ်ဒါသုးမီၤစိရိၤအ phone စဲးညါတၢ်သုးကလၢၤန့ၣ်မ့ၢ်နီၤ. တၢ်လဲၤနုာ်တခါန့ၣ် ဒုၣ်ဒါသုးမီၤစိရိၤန့ၣ် သံဝဲဒၣ် 12 ဂၤ, တၢ်ကစီၣ်တၢ်ဂ့ၢ်ပိာ်ထွဲမ့ၢ်နီၤ. ဒီးပှၤသ့န့ၢ်စုဝဲန့ၣ် ကျိအီၤတခိၣ်လီၤမ့ၢ်နီၤ, ဒီးစုကူမံၤပိၢ်သၢဖျၢၣ် တၢ်ကစီၣ်ပာ်ဖျါဝဲနီၤ. တနီသရံၣ်ကီၢ်ဒိၣ် လီလိကီၢ်ဆၣ် လဲခးတီၤ တၢ်ဝဲတဲဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ တၢ်လဲၤနုာ်တခါန့ၣ် ဒုၣ်ဒါသုးမီၤစိရိၤသံဝဲ 12 ဂၤ ဒီးပှၤသ့န့ၢ်တၢ်စုကဝဲၤကျိတခိၣ်, စုကူမံၤပိၢ်သၢဖျၢၣ်အိၣ်ဝဲဒၣ်အဂ့ၢ်န့ၣ် မ့ၢ်လၢဒူရကးသုးကျိၤပှၤဘၣ်မူဘၣ်ဒါတဂၤစံးဝဲအသိးသ့ၣ်ညါဘၣ်လီၤနီၤ. တၢ်လဲၤထီၣ်ဒုးန့ၣ် မ့ၢ်လၢလါမၤရှး 13 သီ ဂီၤခီ 7 နၣ်ရံၣ်အဆၢကတီၢ်နီၤ, တၢ်လဲၤနုာ်ထီၣ်စခန်းကုန်းတၢ်လီၢ်တတီၤန့ၣ်နီၤ. တၢ်နုာ်ခါအံၤန့ၣ် တၢ်ဒုးကဲထီၣ်တံာ်တာ်ဝဲဒၣ် 6 နၣ်ရံၣ်ညါနီၤ. တၢ်ဒုးကဲထီၣ် 6 နၣ်ရံၣ်ကတီၢ်ပူၤန့ၣ် ဒုၣ်ဒါသုးမီၤစိရိၤ 12 ဂၤနီၤ တၢ်သ့န့ၢ်ဝဲကျိန့ၣ် NA1 ကျိတခိၣ်, ဒီးကျိ magazine ခွံဘ့ၣ်ဒီးစုကူမံၤပိၢ်သၢဖျၢၣ်အိၣ်ဝဲဒၣ်န့ၣ်, ဒီးဝဲလၢသုးတၢ်ပီးတၢ်လီ ကျိချံပာ်သၣ်န့ၣ် ပှၤသ့န့ၢ်ဝဲတၢ်အါဂီၢ်န့ၣ်လီၤနီၤ. တၢ်လဲၤနုာ်လီၤခးတၢ်မ့ၢ်န့ၣ် မ့ၢ်ဝဲဒၣ်လၢ ဒဝဲၢ်နီၤ, ဒဝဲၢ် DNLA နီၤ, ဒဝဲၢ်ဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်နီၤ ဒူရကးသုးကျိၤ, တီခိၣ်ရိၣ်မဲဝဲဒၣ် ယ့ၣ်ဖၠူၣ်ကမျၢၢ်တၢ်တီတၢ်သုးမုၢ်ဒိၣ် YPPDF, ဒီးဒဝဲၢ်နီၣ်ဂံၢ်ခံသုးရ့ၣ်နီၤ, PDF ဒဝဲၢ် Direct Battalion 2 နီၤ, P23302 အသုးပာ်ဖှိၣ်သ့ၣ်တဖၣ်ပာ်မၤသကိးဒုးဝဲဒၣ်န့ၣ်လီၤနီၤ. ကန့ၣ်အသိးတၢ်ဒုးမ့ၢ်န့ၣ်ဟူးဂဲၤဝဲဒၣ် တၢ်ဒုးဆူၣ်ထီၣ်ယံာ်သိးန့ၣ် ကမျၢၢ်ထံဖိကီၢ်ဖိလၢဟူးဂဲၤအိၣ်ဖဲန့ၣ်သ့ၣ်တဖၣ်နီၤ, မ့ၢ်လဲၤမ့ၢ်က့ၤန့ၣ် ဘၣ်အိၣ်ဒီးတၢ်ပလီၢ်ပဒီ လၢ အဒိၣ်ဒိၣ်မုၢ်မုၢ်နီၤ. ကန့ၣ်တၢ်ဒုးန့ၣ်တၢ်ယၤန့ၣ် ပကမၤဆူၣ်ထီၣ်ဝဲခိၣ်ခိၣ်ကန့ၣ်အသိးန့ၣ် PDF ဖိဟူးဂဲၤဖဲန့ၣ်သ့ၣ်တဖၣ်န့ၣ် တဲပလီၢ်ဝဲဒၣ်ကမျၢၢ်ထံဖိကီၢ်ဖိန့ၣ်လီၤနီၤ. သုးက့လွံၢ်ဝဲတၢ်ဒုးကစီၣ်တၢ်ဂ့ၢ်ပိာ်ထွဲယဲလီၤနီၤ. ဒီးကစးတဲဘၣ်လၢဘၣ်ဃးလၢညီကၠိတၢ်ဒုးနီၤ, တၢ်ဒုးကစီၣ်န့ၣ် တဲဘၣ်ဘၣ်လံ. တနီၤနီၤတၢ်ညီကၠိန့ၣ် မ့မ့ၢ်ပကွၢ်တၢ်ပၢဆှၢကရူၢ်တၢ်ဒုး တၢ်ကစီၣ်ပကျိၤန့ၣ် တဲဝဲလၢသ့န့ၢ်ကၠီလံမ့ၢ်နီၤ. ဘၣ်ဆၣ်နာ်က့န့ၣ် ကအိၣ်ဒၣ်ဝဲတနီၤဒံး သၢကလၢာ် ခဲလၢာ်ရှ့ဘၣ်မး, မ့ၢ်ဘၣ်က့ၤကွၢ်လၢ မီၤစိရိၤအ ဘီမးအ channel သ့ၣ်တဖၣ် တၢ်ကစီၣ်ပကျိၤသ့ၣ်တဖၣ် တဲဒၣ်လၢအတၢ်တလီၤဘၣ်နီၤ. အဝဲဒၣ် PDF ဒီး ကရၢၢ်သုးမုၢ်ဒိၣ်သ့ၣ်တဖၣ် အသံဝဲဒၣ်အါဂီၢ်တၢ်ကစီၣ်ပာ် အဝဲကွဲးကန့ၣ်မ့ၢ်နီၤ. ဒီးတၢ်ကစီၣ်န့ၣ် ယၤတဘၣ်နီၤ. မ့ၢ်ကနၣ်လၢနပှၤတဲဒီးတဲဝဲဒၣ် ပှၤတၢ်ပၢဆှၢဖိဒီးသံဒီဒူၣ်, မ့ၢ်ကနၣ်လၢပှၤတၢ်ပၢဆှၢကရူၢ်တၢ်ကစီၣ်ပကျိၤသ့ၣ်တဲဘၣ်ဒီး မီၤစိရိၤန့ၣ်သံဒီဒူၣ်န့ၣ်တဲန့ၣ်, နာ်က့မီၤစိရိၤအသံဒီဒူၣ်န့ၣ် နီၢ်ကီၢ်မး နီၢ်သ့, ပှၤ post လီၤဝဲဒၣ်အဂီၢ်, မ့တမ့ၢ်ဘၣ်န့ၣ် ပှၤသုးဖိလၢဟဲဟ့ၣ်လီၤစးနီၤ, ဟဲနုာ်လီၤဝဲလၢပှၤတၢ်ပၢဆှၢကရူၢ်ကျါသ့ၣ်တဖၣ်န့ၣ် တဲပၠးဝဲဒၣ်န့ၣ်, အန့ၣ်အနီၢ်ကီၢ်လီၤတၢ်ကမး, မ့မ့ၢ်လၢဘီမးတဲဒၣ်န့ၣ် မ့ၢ်ကနၣ်လဲၤလၢချၢဃံတပၤ တၢ်မၤ ပဘၣ်ကနၣ်ထွဲက့ၤမးနီၤ, မ့ၢ်တကနၣ်ဘၣ်န့ၣ် အဝဲသ့ၣ်အတၢ်ကူၣ်အတၢ်ပာ်သး အတၢ်ဆိကမိၣ်ဒီးအတၢ်တဲန့ၣ်အိၣ်ယဲန့ၣ် ပတသ့ၣ်ညါဘၣ်အဃိန့ၣ်, ယကနၣ်ခဲလၢာ်ယဲန့ၣ်, ယကနၣ်လၢဝဲတကဲးတမှဲၤမးနီၤ, ကနၣ်ဝဲ မ့ၢ်ကနၣ်မ့ၢ်စိတ်ဝင်စားဒီး ကနၣ်ညီတၢ်လၢကတၢၢ် မ့ၢ်ဝဲကနၣ် သ့ၣ်ညါတၢ်အိၣ်သးယဲန့ၣ်, တဲဖဲညီကၠိတၢ်ဒုးမး တၢ်လၢညီကၠိလၢဝဲပကိကီၢ်ဒိၣ်နီၤ, န့ၣ်ဟီလၢ မုၢ်နံၤပှၤန့ၣ် ရခၢၣ်ကီၢ်စဲၣ်မးနီၤ, ပကအိၣ်ဒၣ်ဝဲဒၣ်ညီကၠိဒုၣ်ဒါသုးမီၤစိရိၤအသုးကလၢၤန့ၣ် ပှၤလဲၤထီၣ်သ့, ပှၤလဲၤထီၣ်ခးဆၢကတီၢ် တမ့ၢ်သ့န့ၢ်ဒံးဘၣ် လီၤတံၢ်ခဲလၢာ်ဘၣ်မး ဒုၣ်ဒါသုးမီၤစိရိၤန့ၣ် ဟဲထီၣ်ဝဲဒၣ် အကဘီယူၤန့ၣ် ဟဲတၢၤလီၤမ့ၣ်ပိၢ်န့ၣ် ဟဲတၢၤလီၤကမၣ်ဝဲအဃိန့ၣ်, အတၢ်လီၤတဲာ်ဘၣ်လၢအဝဲသ့ၣ်အပှၤသုးဖိကျါန့ၣ် အပှၤသုးဖိသံဝဲဒၣ် 120 ဘျဲၣ်န့ၣ်လီၤ. ဒီးသုးဖိတနီၤနီၤန့ၣ် ဘၣ်ဒိဘၣ်ထံးဒီးဃ့ၢ်ထီၣ်က့ၤဝဲဒၣ်အိၣ်အါဂီၢ်န့ၣ်နီၤ, ပှၤသုးဖိလၢအဟ့ၣ်လီၤအသးတဂၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ, ပှၤသုးဖိလၢ ဒုၣ်ဒါသုးမီၤစိရိၤ ပှၤသုးဖိလၢဟ့ၣ်လီၤသးန့ၣ် အမံၤလၢ နါလ့နီၤ, နါလ့သူ မံၤန့ၣ်မံၤ အဂီၤဒီးပှၤပိာ်ခွါနီၤ, တၢ်နါန့ၣ်ဒီးပှၤပိာ်မုၣ်မံၤနီၤ, ယိၤဒိၣ်န့ၣ် ယုၢ်မံၤလၢနါမး, အကွဲးလၢနါလ့သူနီၤ, သုးတဂၤန့ၣ် အမံၤလၢနါလ့သူ စံးဝဲဒၣ်အသိး သ့ၣ်ညါဘၣ်န့ၣ်လီၤ. အဝဲန့ၣ် ပှၤသုးဖိတဂၤန့ၣ် အဝဲလဲၤနုာ်လီၤကဲဝဲဒၣ်သုးလၢ 2024 လါ September နီၤ 16 သီနံၤန့ၣ် အိၣ်လၢကၠိမုၢ်ကီၢ်ဆၣ် လၢယံၤပ့ၤစ့ယိၤသဝီနီၤ တၢ်ဖီၣ်န့ၢ်ဆိဖဲန့ၣ်ဘျီန့ၣ် ပှၤဆှၢအီၤသုးလဲၤကဲထီၣ်တၢ်မၤလိ လၢသးပၠူၤစ့ယါလၢဝဲကလံၣ်နီၤ သးပၠူၤစ့ယါဒီးဝဲကလံၣ်ဒီးဖဲ သုးက့ဃုန့ၣ်မးနီၤ တၢ်လီၢ်ဖဲန့ၣ်လဲၤထီၣ် သုးတၢ်မၤလိဖဲန့ၣ် ဟးက့ၤလီၤလီၤဒီး ပှၤဆှၢအီၤလၢဟု ပကိမးနီၤ က့ၤလီၤဝဲပကိ ခါန့ၣ်တၢ်တဂၤန့ၣ် အဝဲ တၢ်ဒုးကဲထီၣ်ဖဲန့ၣ် ညောင်ရိုးဆၢကတီၢ် အဝဲပာ်ပညိၣ်ဘျီ အဝဲ တၢ်ဘၣ်ဒိဘၣ်ထံးတသံဒၣ် ပှၤသံတၢ်တပာ်ဃုာ်ဘၣ်ဒီး အဝဲဃ့ၢ်ထီၣ်ဟဲဟ့ၣ်လီၤသးလၢ ပဝဲဒၣ်တၢ်ပၢဆှၢကရူၢ်ရၢဖဲလီၢ်ကဝီၤဖဲန့ၣ်အိၣ်န့ၣ်လီၤနီၤ. တဲဝဲဒၣ်လၢလါမၢ်ၡး 16 သီနီၤ ကိးနါလ့သူ ပှၤပိာ်ခွါန့ၣ်မံၤကိးမးနီၤ ကိးနါလ့သူဒီး အိၣ်လၢသးဝးဒံးကီၢ်ရ့ၣ် 3802 သုးဒ့လွံၢ် ဟ့ၣ်လီၤသးလၢဝဲဒၣ် သးယၤဝတံၤကီၢ်ရ့ၣ် 3802 သုးဒ့လွံၢ်အစုပူၤမးနီၤ. အဟ့ၣ်လီၤသးဖဲန့ၣ်ဆၢကတီၢ်န့ၣ် အဝဲသဲပၠးဘၣ်ဝဲဒၣ်ဒီး ပှၤသ့ၣ်ညါဝဲတၢ်ဂ့ၢ်တၢ်ကျိၤတ့ၢ်လီၤဆဲးမးနီၤ. ဒုၣ်ဒါသုးမီၤစိရိၤန့ၣ် အတၢၤလီၤမ့ၣ်ပိၢ်န့ၣ် တၢ်ဘၣ်ဝဲဒၣ်သကိးကျါန့ၣ် သံဝဲဒၣ်အါဂီၢ်န့ၣ်လီၤနီၤ. ဒီးဖဲမဟါန့ၣ် အမဟါတနံၤန့ၣ် တၢ်ဒုးကဲထီၣ်ခံတီၤ လၢညါကဲထီၣ်တတီၤန့ၣ် အသုးကျိၤထီၣ်လၢကသးနီၤ, အဝဲဒၣ်အိၣ်ဝဲလၢ ဘီမီၤတကပၤန့ၣ်မးနီၤ အသုးကျိၤလဲၤထီၣ်ဟ့ၣ်တၢ်မၤစၢၤန့ၣ် ဖဲန့ၣ်ကချ့ၣ်သုးမုၢ်ဒိၣ်ဒီးသုးပာ်ဖှိၣ် PDF သ့ၣ်တဖၣ်လဲၤနုာ်လီၤခးန့ၣ် န့ၢ်ဝဲတၢ်စုကဝဲၤန့ၣ် ပာ်လီၤဝဲန့ၣ်စှၤန့ၣ် ဖဲမဟါန့ၣ် ပှၤပျးလီၤက့ၤဝဲန့ၣ် ကျိချံန့ၣ် တစှၤယဲမးနီၤ. တမ့ၢ်အိၣ်ညီဒီသ့ၣ်တၢ်သ့ ပှၤထီၣ်သ့ဝဲဒၣ်တၢ်မၢတၢ်ယ့ဖးဒိၣ်တမ့ၢ်ယဲမးနီၤ. တၢ်သုးကျိၤဒီးပှၤထီၣ်ခးန့ၣ် န့ၢ်တၢ်စုကဝဲၤန့ၣ်တစှၤဘၣ်. ကျိချံလၢပာ်လီၤန့ၣ် အါလၢပှဲၤပှဲၤချံဒီးဝဲဒၣ် စဲးလးချံနီၤ ဒီဒူၣ်ဒီထၢနီၤ ပှၤန့ၢ်ဘၣ်ဒၣ်န့ၣ် ဒီးတၢ်ဒုးတတီၤန့ၣ် ဖဲပူၤတ့ၢ်ဝဲန့ၣ် တၢ်သံဝဲဒၣ် ပှၤဂၤ 40 ဘျဲၣ်မးနီၤ. ဖီၣ်သမူန့ၢ်ဘၣ်န့ၣ် တခိၣ်န့ၣ် 29 ဂၤ လၢခံန့ၣ် ပာ်ဖှိၣ်အါထီၣ်ဒီးန့ၣ် ကဲထီၣ်ပှၤဂၤ 30 ဘျဲၣ်ယဲ သုးကျါန့ၣ် မ့ၢ်အလၢတၢ်မၤ တၢ်မၤနုၤနုၤနီၤ, တၢ်မၤခိၣ်ခိၣ်န့ၣ် အိၣ်ဆီလီၤသးလၢဝ့ၢ်တကူၣ်နီၤ, ဖဲလဲၤကူဖဲသ့ၣ်တဖၣ်န့ၣ်, ဒီးလၢဝ့ၢ်တကူၣ်ဝ့ၢ်ပူၤလၢမိၢ်ဘံၤန့ၣ် တၢ်မၤခိၣ်ခိၣ်တၢ်လီၢ်ခဲလၢာ်နီၤ. ဒီးဖဲမဟါတနံၤန့ၣ် တၢ်ဒုးဒီးတဖုန့ၣ် ဘၣ်မ့ၢ်တၢ်မၤယဲၢ်ယဲၢ်ဟီမးန့ၣ်, တၢ်မၤယဲၢ်ယဲၢ်နာ်က့ခဲန့ၣ် အိၣ်တလံနီၤ, လၢအီစ့ၣ်သုးကျိၤတၢ်မၤယဲၢ်ယဲၢ်က့ၤ, အသုးကျိၤတကျိၤန့ၣ် ပှၤဂၤ သံလၢာ်နၤဒၣ် အသုးကျိၤန့ၣ် ကအိၣ်ပှၤဂၤဆံး ပှၤဂၤ 60 70 ယဲၢ်န့ၣ် အသုးကျိၤတဘိန့ၣ် 120 ကွၢ်, အဝဲဒၣ် 120 အသုးကျိၤတဘိ, ပှၤလဲၤနုာ်လီၤခးန့ၣ်ဒီး ထဲအသံန့ၣ် 70 ဘျဲၣ်ပာ်ဖျါနီၤ, တၢ်ဘၣ်ဒိဘၣ်ထံးကံၣ်ထီၣ်သ့ၣ်တဖၣ်န့ၣ် ပှၤန့ၢ်ဝဲ ဖီၣ်သမူအတအိၣ်ဘၣ်နီၤ, အဂၤသ့ၣ်တဖၣ်ကံၣ်ထီၣ်ဝံၤနီၤ, မ့ၢ်အတၢ်သံန့ၣ် တပာ်ဖျါ 70 ဘျဲၣ်ဒီး န့ၢ်ဝဲတၢ်စုကဝဲၤန့ၣ် အါဂီၢ်နီၤ ပာ်ဖျါခဲလၢာ်လံနီၤ, ဖဲပကိကီၢ်ဒိၣ်ကိးပူၤနီၤ. ဒီးတၢ်ဒုးကစီၣ်လၢပဝဲဒၣ်ဟီၣ်ကဝီၤပူၤန့ၣ်ဃီဒီး ပတထံၣ်ဘၣ်ဘၣ်နီၤ, သ့ၣ်ပတဲန့ၣ်, ခဲအံၤန့ၣ် ဝဲဒၣ်လၢကညီ ဝဲဒၣ်ကညီကီၢ် တၢ်ဟူးတၢ်ဂဲၤ တၢ်ဒုးတၢ်ယၤန့ၣ် ယမ့ၢ်ယကနၣ်လၢဝဲဒၣ် ပတဲ NUG တၢ်ကစီၣ်ဝဲၤကျိၤသန့လၢပှၤတဲလၢဘီမးလၢဝဲဒၣ် NUG တပၤမးနီၤ, ဦးစားအားပေးဝဲဒၣ် NUG န့ၣ် ဘၣ်ဃးလၢ ပဟဲလၢတရၢ drone မ့ၣ်ပိၢ်လၢပဝဲဒၣ်သုးရိၣ်မဲခိၣ်ကျၢၢ်ဖုယီၤနံၤ အဒၢးထံနီၤ, တဲဝဲဒၣ်မ့ၢ်လၢ တၢ်ကူၣ်တၢ်မူလၢအအၢသီမး, ပဝဲဒၣ်လၢကညီ KNU တကပၤန့ၣ် တဲလၢပမၤအီၤတဲာ်တဲာ်ဖျုဖျုမးနီၤ, ပမ့ၢ်မၤတဲာ်တဲာ်ဖျုဖျုန့ၣ် ပကိအံၤဝ့ၢ်တကူၣ်န့ၣ် ပမ့ၢ်ဒုးတလါခံလါန့ၣ် ထီၣ်သ့န့ၢ်လၢၤမးနီၤ တဲဒၣ် အဝဲဒၣ်လူၤမၠၣ်ကၠီနီၤ, လူၤမၠၣ်ကၠီန့ၣ် အတဲဒၣ်န့ၣ် ဘၣ်န့ၣ်ပှၤန့ၣ်, အဝဲန့ၣ်သ့ၣ်ဃုသ့ၣ်ညါဝဲဒၣ် သုးတၢ်ကစီၣ်နီၤ, စံးသတင်းတၢ်သတင်းခဲလၢာ်န့ၣ် ဃုသ့ၣ်ညါပာ်ဖှိၣ်ဝဲလီၤန့ၣ် အဝဲမ့ၢ်တဲဝဲတကွဲးတကွဲးန့ၣ် အါလၢတၢ်ဘၣ်က့ၤ, ကန့ၣ်အဃိန့ၣ် မ့ၢ်ထံၣ်အဝဲတဲအသိးန့ၣ် ပဝဲဒၣ် KNU ဂ့ၤ ကညီထူၣ်ဖျဲးသုးမုၢ်ဒိၣ်သ့ၣ်တဖၣ်န့ၣ် ပဆိကမိၣ်ဆံးတန့ၢ်ဘၣ်နီၤ, ခီဖျိတမၤတၢ်တဲာ်တဲာ်ဖျုဖျုဘၣ်နီၤ, ပမၤတၢ်န့ၣ် ပမၤလၢကွဲးကွဲးယါန့ၣ် မ့ၢ်မၤတဲာ်တဲာ်ဖျုဖျုန့ၣ် ပကိဂ့ၤ ဝ့ၢ်တကူၣ်ဂ့ၤနီၤ, မ့မ့ၢ်လၢ နေပြည်တော် မန္တလေး တကွီၢ်ထီၣ်မံၤဘၣ်နီၤ, နေပြည်တော် မန္တလေး လၢနဘၣ်န့ၣ် ကဘၣ်မ့ၢ်လၢရခၢၣ်လၢကချ့ၣ်န့ၣ်ဘၣ်နီၤ, တလါခံလါန့ၣ် မ့ၢ်ထီၣ်သ့တပှၢ်န့ၣ် ထီၣ်သ့န့ၣ်နီၤ, အတဲဒၣ်န့ၣ် လီၤစ့ၢ်မူသးပှၤန့ၣ် အန့ၣ် အတဲဒၣ်ဘၣ်ယဲနီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤဒၣ်နီၤ, စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ်ဆူလီၢ်ကီၢ်မၤန့ၢ်အီၤကဲ ပူၤဒုၣ်ပူၤဒါပှၤဒဲးတက့ၢ် တၢ်ဘျုးလီၤ တၢ်ဘျုး.